ကဲ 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 နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တမံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ တၢ်ကစီၣ် နီၢ်ကီၢ်န့ၣ် ပာ်ဖျါထီၣ်ဝဲဒၣ်လၢမဟါလံ ဘၣ်ဃးဝဲဒၣ်ဒီးတၢ်ပိာ်ခွါအိၣ်ဝဲဒၣ်တဂၤ အဝဲ post လီၤဝဲဒၣ်တၢ်ဂီၤ post လီၤဝဲဒၣ် video, post လီၤဝဲဒၣ် message ข้อความ သ့ၣ်တဖၣ် ပျၢ်လီၤဝဲဒၣ်လၢ Facebook အပူၤ လၢ social media အပူၤန့ၣ် ဘၣ်ထွဲဘၣ်ဃးဝဲဒၣ်ဒီးလၢတဲဝဲဒၣ် သးန့ၣ် သးန့ၣ်ပျဲငါဝဲဒၣ်လီၢ်မံ, ယိၤတဲဝဲဒၣ်လၢ ห้องเช่า, သးပျဲငါလီၢ်မံ, ပှၤနီၢ်ဒီမိၢ်ဝၤခံဂၤန့ၣ် အဝဲဟဲငါသးတၢ်ဒီးသးပျဲငါန့ၣ်လီၤ. ဒီးဖဲအပူၤကွံာ်န့ၣ် ပှၤနီၢ်ဒီမိၢ်ဝၤခံဂၤန့ၣ် သးတထံၣ်လၢၤဘၣ် သးဆဲးကျိးတန့ၢ်လၢၤဘၣ် အဃိသတးဒီးန့ၣ်ဒီး သးန့ၣ်ဒီး ဘၣ်သးသ့ၣ်ညါမး မ့ၢ်အသုခံဂၤန့ၣ် မ့ၢ်အလဲၤဖဲလဲၣ် ဝံၤဒီးန့ၣ်သးဟဲန့ၣ် ဟဲကွၢ်ဝဲဒၣ်လီၢ်မံလၢသးပျဲငါတခါန့ၣ်, တုၤလၢသးအိးထီၣ်ကြဲးဝံၤဘျီန့ၣ် နတလိၣ်တဲဘၣ် အဝဲတဲဝဲဒၣ် ဒ်သိးလၢ video ပူၤအံၤလီၤ, ဒ်သိးလၢတၢ်ဂီၤပူၤအံၤလီၤ. တမူတကိးသ့ၣ် တၢ်တဃာ်ပှဲၤထးလီၢ်မံခိၣ်န့ၣ်, အလီၢ်မံန့ၣ်အိၣ်ဖဲအံၤ, အတၢ်ဟးလီၢ်န့ၣ်အိၣ်ဖဲအံၤ, အခိၣ်အဃၢၤန့ၣ်အိၣ်ဝဲဒၣ် ထဲတၢ်တဃာ်လီၤ. တၢ်ပိာ်ခွါတခါန့ၣ် ပာ်ဖျါထီၣ်ဝဲဒၣ် တဲဝဲဒၣ်ပှၤသ့ၣ်တဖၣ်န့ၣ် အကၢၣ်အတကၢၣ်န့ၣ် တုၤဒၣ်လဲာ်လၢအလဲၤဆံၣ်ဆါလၢတၢ်ဟးလီၢ်မးတမုာ်ဘၣ်, အဆံၣ်ဆါလီၤလၢကိးပူၤန့ၣ်, ဆံၣ်ဆါဘျီန့ၣ် တတၢၢ်လီၤကိးပူၤန့ၣ်လီၤ. တကးဒံးဘၣ်ပှၤပိာ်မုၣ်အဖၣ်အနမံ လၢသူလံၤသ့ၣ်တဖၣ်န့ၣ်မး လၢသူဝဲလံၤသ့ၣ်တဖၣ်န့ၣ် အတလဲၤတၢၢ်ကွံာ်ဝဲဒၣ်ဘၣ်, အတၢၢ်လီၤဝဲဒၣ်ဖဲလီၢ်မံခိၣ်အခိၣ်အဃၢၤန့ၣ်လီၤ. ဒီးတကးဒံးဘၣ်တၢ်အီၣ်တၢ်အီ အလီၢ်လံၤထီဃာ်သ့ၣ်တဖၣ်န့ၣ် ထီၣ်အ့ၣ်ထီၣ်ဆံၣ်နၢဆံၣ်ဘီကယၢ်ပာ်, တၢ်ပိာ်ခွါတဂၤန့ၣ် တဲဝဲဒၣ် မ့ၢ်နသုအိၣ်မူသ့ဒ်လဲၣ်, နသုအိၣ်သ့ဒ်လဲၣ်, တၢ်ဘၣ်အၢဘၣ်သီတဘၢဘၢညါန့ၣ် ဒီးတၢ်ပိာ်ခွါတဂၤန့ၣ် တဲကဒီးဝဲဒၣ်လၢ လၢအပူၤကွံာ်န့ၣ် ပှၤနီၢ်ဒီမိၢ်ဝၤခံဂၤအံၤန့ၣ်န့ၣ် အဟဲငါသးတၢ်န့ၣ်ဒီး ค่าเช่าห้อง န့ၣ် အဟ့ၣ်လီၤဝဲဒၣ်တလိၤတဃီဘၣ်, အဟ့ၣ်ဝဲဒၣ်ကဘှဲဘျီဘျီ, အတဟ့ၣ်စၢၤလိၤဝဲဒၣ်ဘၣ်ဘျီဘျီ, ဘၣ်ဃးဒီးလၢလီၢ်မံအပှ့ၤသ့ၣ်တဖၣ်န့ၣ်မး, ဘၣ်ဆၣ်သနာ်က့သးန့ၣ်ဂုာ်ကျဲးစၢးနၢ်ပၢၢ်အီၤ, ဒီးသးန့ၣ်ဂုာ်ကျဲးစၢးမၤစၢၤအသုဝဲသ့ၣ်တဖၣ် ဘၣ်ဆၣ်သနာ်က့ သးတၢ်အံၤကမၣ်လံ, သးမၤစၢၤတၢ်န့ၣ်ကမၣ်လံ, ခီဖျိလၢပှၤခံဂၤအံၤန့ၣ် သးမၤစၢၤအီၤန့ၣ် အဘျုးအဖှိၣ်တအိၣ်ဘၣ်, ဒီးတကးဒံးဘၣ် အဝဲမၤဘၣ်အၢပသံဝဲဒၣ်သးလီၢ်မံတကဆူးအံၤ, သးသူၣ်ဘၣ်ဒိသးဘၣ်ဒိလၢကၠီ, ဒီးတၢ်ပိာ်ခွါတဂၤန့ၣ် ဒုးပလီၢ်ဝဲဒၣ်ပှၤလၢအအိးထီၣ်ဝဲဒၣ် ဘၣ်ဃးဒီးလၢတၢ်ပျဲငါဝဲဒၣ်လီၢ်မံသ့ၣ်တဖၣ်န့ၣ်မး, နသုမ့ၢ်ထံၣ်ဘၣ်ပှၤခံဂၤအံၤန့ၣ် ပလီၢ်ပဒီသုသး, ဟးဆှဲးမံယံၤ, ဒီးဒုးပလီၢ်ဝဲဒၣ်ပှၤခံဂၤန့ၣ်စ့ၢ်ကီးလၢ နသုန့ၣ်ဟးမၤထီၣ်နသုသကဲးပဝးကါအံၤလၢတၢ်လီၢ်တၢ်ကျဲလၢအဂၤတဂ့ၤ, အလီၤဟီၣ်ကးဒိၣ်မး, တမူတကိးသ့ၣ်, ယကတဲနၤ, ကၢ်ဒီးယၤန့ၣ် ယလီၢ်မံန့ၣ် ယခွဲတနွံတဘျီ, ပဆိကမိၣ်သးလၢပှၤသ့ၣ်တဖၣ်န့ၣ် ပကၢၣ်လံ, တုၤလၢနထံၣ်ဘၣ်လၢတၢ်ဂီၤသ့ၣ်တဖၣ်အံၤ နထံၣ်ဘၣ်လၢ video သ့ၣ်တဖၣ်အံၤဝံၤလီၤန့ၣ်ဒီး ပှၤ ယလီၢ်မံန့ၣ် ကဆှဲကဆှီထီၣ်ထံဃီလီၤ. ဒ်သိးလၢတၢ်ပိာ်ခွါတဂၤန့ၣ်တဲဝဲလီၤ, နသုအိၣ်သ့ဒ်လဲၣ်, နသုအိၣ်သ့ဒ်လဲၣ်, တၢ်တဃာ်ဒီးအိၣ်ဖဲန့ၣ်, တၢ်အီၣ်တၢ်အီနၢဆံၣ်ဘီဒီးအိၣ်ဖဲန့ၣ်, နသုဆံၣ်ဆါဝံၤ နသု လၢကိးပူၤဝံၤ နသုပာ်လီၤဖဲန့ၣ်န့ၣ် နသုအိၣ်မူသ့ဒ်လဲၣ်, ဒီးတကးဒံးဘၣ်န့ၣ် လီၢ်မံတဖျၢၣ်န့ၣ်အိၣ်ဒီးအဲၣ်မူနီၤလီၤ, အသုန့ၣ်အိးထီၣ်အဲၣ်မံဘှဲဘှဲ ဒ်တၢ်ဆိကမိၣ်မး, အိးထီၣ်အဲၣ်ချံၣ်ကၠီၣ်ဃီလီၤ. ပှၤလၢအပျဲငါတၢ်တဂၤန့ၣ်တဲဝဲဒၣ်န့ၣ်, ပှၤ ဆွံသံတမူတကိးသ့ၣ်, တၢ်လၢပှၤမၤထီၣ်သးကကအံၤန့ၣ် အါတက့ၢ်န့ၣ် ယဆိကမိၣ်သးကဘၣ်တၢ်ဆူးတၢ်ဆါတမံၤမံၤအသးနီၤ, ဘၣ်ဃးလၢခိၣ်နူာ်အတၢ်ဆါန့ၣ်, ယဆိကမိၣ်သးမ့မ့ၢ်ပှၤလ့ကဒ့ဒုး ကၢၣ်ဖဲလဲၣ်ကၢၣ်နာ်က့ဒီး တနွံတဘျီဒုးကဘၣ်ခွဲးမး, ကဘၣ်ကွၢ်ထွဲမး, အဝဲအံၤတၢ်တမၤတၢ်နီတမံၤ, နလီၢ်မံတဆူန့ၣ် နလဲၤနုာ်လီၤဘျီ တၢ်တဃာ်ထီၣ်ပူၤဖးထီလီၤမ့ၢ်တၢ်ဂ့ၤဧါ, အဝဲန့ၣ်လၢအသၣ်ဘံလါဒ်ယဝံဝၤကယၢ်ပာ်, ထွံၣ်သံ, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ တၢ်ဘျုး.